ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ပှၤဒိကနၣ်တၢ်ဖိကိးဂၤဒဲး, ခဲန့ၣ် ပကလဲၤဆူပူအမုၢ်တယုၢ်, ပူအမုၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် ဖံတိၢ်နိဒီးအလံၤခွါစီၤကၢၣ်ဒိၣ်. ပှၤနၤ, တၢ်တဲဝဲဒၣ်တဘျီ, လၢသဝီတဖျၢၣ်န့ၣ်အပူၤန့ၣ်, အိၣ်ဝဲဒၣ်ဒီးဖံတိၢ်နိတဂၤ, ဒီးလံၤခွါစီၤကၢၣ်ဒိၣ်တဂၤ. ပှၤဖံတိၢ်နိန့ၣ်ခုမး, အဝဲသ့ၣ်နီၢ်ဖှီၣ်နီၢ်ယာ်န့ၣ်မး, မၤလၢဂီၤအီၣ်လၢဟါ. မ့မ့ၢ်အလံၤခွါစီၤကၢၣ်ဒိၣ်တဂၤဒီး, နပှၤနကၢၣ်ဒီးကၢၣ်နၢသံ, မုၢ်ဆ့ၣ်ဆ့ၣ်ဒီးမၤဖးကပူၤထံး ဂီၤရံၤဂီၤရံၤ ဖးကပူၤထံးသၣ်လၢပူၤ ဖးကပူၤထံးသၣ်လၢပူၤ, မုၢ်ဟါတဘ့ၣ်နၤဒၣ်န့ၣ် တဖံးတမၤနီတမံၤဘၣ်, ခိးကွၢ်လၢအဖံဖီမ့ၢ်မံန့ၣ် အဝဲအီၣ်, ဖဲအဖံလဲၤမၤတၢ်ဆၢကတီၢ်န့ၣ် အဖံတဟဲက့ၤတုၤဘၣ်ဝဲမံ, အိၣ်ဖဲဖးကပူၤထံး, အဖံဟဲက့ၤတုၤန့ၣ်, အဖံဖီအီၣ်ဖီအီၣ်ဒၣ်ဝံၤ အဝဲဝၢ်လီၤအီၣ်လီၤ. အိၣ်ဝဲဒ်န့ၣ် ဒ်န့ၣ်ဒ်န့ၣ် ယံာ်ယံာ်ဒီးပှၤအဖံန့ၣ်, သးပှၢ်ထီၣ်ယံၤနၤဧၢ, တၢ်တဲဝဲဒၣ် ဖံတိၢ်နိန့ၣ် တဲန့ၣ်အလံၤခွါစီၤကၢၣ်ဒိၣ်န့ၣ်, တဲဒၣ်, စီၤကၢၣ်ဒိၣ်ဧၢ, တဲဒၣ်လဲၤဃုအီၣ်ယုၤဖံတၢ်တဘျီဘျီအံၤမး, ဖံဒုးသးပှၢ်ထီၣ်လံ ထီၣ်ကစၢၢ်ကလိ, တကဲဒ်သိးလၢညါဘီၣ်ခါလၢၤဘၣ်. အဖံတဂီၤဂီၤဒီးအဖံကထၢၣ်တၢ်န့ၣ်တနံၤနံၤဒီးအဖံတၢ်န့ၣ်, ပှၤ, အဖံတဲအီၤယံာ်ထီၣ်ယံာ်ထီၣ်လီၤဒီး ဘၣ်ဒီးကနၣ်ဝဲ ဘျဲထီၣ်ယၤဒီး, ပှၤတၢ်တနံၤန့ၣ်, စီၤကၢၣ်ဒိၣ်တဲန့ၢ်အဖံ, ဖံမ့ၢ်ကဲ, နအဲၣ်ဒိးလၢယကလဲၤဃုအီၣ်န့ၣ်, လၢဂီၤန့ၣ်, လဲၤဃုန့ၢ်ယၤဘၢတဖျၢၣ်. ပှၤအဖံကနၢ်ဟူဝဲလၢစီၤကၢၣ်ဒိၣ်ကလဲၤဃုအီၣ်ယုၤတၢ်န့ၣ်, စီၤကၢၣ်ဒိၣ်ကလဲၤဃုအီၣ်ယုၤအီၣ်တၢ်န့ၣ်မး, အဖံတိၢ်နိသးခုညါ, အလံၤကလဲၤဃုအီၣ်ယုၤအီၣ်တၢ်. အဝဲမုၢ်ဝါထီၣ်လီၤ အဝဲလဲၤဃုန့ၢ်ဝဲအလံၤဘၢန့ၣ်, လဲၤဃုန့ၢ်အလံၤဘၢ, ကလဲၤပှ့ၤန့ၢ်ဝဲ ပှၤဆါအိၣ်ယၤဒီး သဝီဖိပှၤဆါ ပှၤတံၢ်ဆါဘၢအိၣ်န့ၣ်ဧါ. အဝဲလဲၤမၤန့ၢ်အလံၤဘၢတဖျၢၣ် ဟဲက့ၤဘျးလီၤဝဲဒၣ်ဃဲ, အဝဲပာ်န့ၢ်အလံၤခွါ, မုၢ်ဝါထီၣ်န့ၣ် အဝဲဂဲၤထၢၣ်ဖီၣ်န့ၢ်အလံၤ, စီၤကၢၣ်ဒိၣ်တၢ်အီၣ်တၢ်အီ စီၤကၢၣ်ဒိၣ်န့ၣ် ဖဲမုၢ်ဝါထီၣ် ဆီအိၣ်ဆၢကတီၢ်န့ၣ်, အဝဲဂဲၤထၢၣ်ဖီၣ်အဖံခံန့ၣ် အဖံဂဲၤထၢၣ်ဖီၣ်ယိာ်ဒၣ်န့ၣ်, ဂဲၤထၢၣ်ဖံသး, ဂဲၤထၢၣ်ဖဲအဖံဂဲၤထၢၣ်ဖီၣ်ဒၣ်ဆၢကတီၢ်န့ၣ် အဝဲသးဖှံမး ကလဲၤဃုအီၣ်ယိာ်အဖံဒၣ်, ဝါအဖံ ဘိၣ်န့ၢ်အီၤမ့ၤဘိၣ်မ့ၤထံ အဖံကတဲာ်ကတီၤန့ၢ်အတၢ်ခဲလၢာ်လီၤ. လၢဃဲၤသ့ၣ်မနၤ လၢတဘျုးသဲးသးလၢမီၢ်, ဖဲမုၢ်ဝါထီၣ် သူလ့သူလ့ထံၣ်လီၤခီၣ်ထံးအဆၢကတီၢ်န့ၣ်မး, စီၤကၢၣ်ဒိၣ် ဝံအီၤလၢဘၢလီၤစီၤကၢၣ်ဒိၣ်ဒ်ဝဲန့ၣ်, ဝဲလဲၤလဲၤလဲၤ ထီၣ်ကၢၢ်တဖျၢၣ်, ဝါကွၢ်တၢ်တၢ်လီၢ်တၢ်ကျဲတဂ့ၤမး, အဝဲကလဲၤဝဲလၢအဂ့ၤဒ် အဝဲဒ် ဒ် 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 ဖးယၤထိၣ်ဖိလံဖိကိး မုာ်မး ထံၣ်ဝဲပှၢ်ပှၢ်ပှၢ် တၢ်လီၢ်ဒီးဘၣ်လံ, တဲဒၣ် ကယူၤပှၢ်နၤကီၢ်, အကွၢ်လၢ ကွၢ်ထီၣ်ဝဲလၢ သ့ၣ်တခိၣ်ခံ ထံၣ်ဒီးပှၤသ့ၣ်တခိၣ်ကနၣ်နၤ ထိၣ်သ့ၣ်နၤအီၣ် တၢ်ကလဲၤဒိးလီၤဘၢဒ်, ပှၢ်တၢ် စီၤကၢၣ်ဒိၣ်တၢ်လၢဒိၣ်အတၢ် ဟုအိၣ်ဃာ်နီတဘျီအံၤဒီး, ဘၢဘၢပှၤလဲၤ ပှၤဒိးဝဲထံကျါ စီၤကၢၣ်ဒိၣ်လဲၤမၤလၢသ့ၣ်ခံအီၤ, လဲၤဒိးဝဲလၢသ့ၣ်ခံဃဲ, အဝဲဘံတံၢ်ဝဲကနၣ်ဘၢန့ၣ်, အဝဲဟဲက့ၤဝဲန့ၣ် ဟဲက့ၤလီၤဟဲက့ၤတုၤလၢဟံၣ်န့ၣ်တသီၣ်သဲးဘၣ် နံၤယၤကမှံကမှံ, အဝဲပာ်လီၤခိၣ်လၢ ပာ်လီၤစုလၢခိၣ်ကတိၤသးန့ၣ်, ပှၤ တၢ်တဲဝဲဒၣ်, ဟဲက့ၤအီၣ်တကိးအီတကိးလၢအဖံဝံၤလီၤဒီး အဝဲသ့ၣ်မံတဂၤလၢလီၢ်တဂၤလၢလီၢ်, ဘၣ်ဒီးလၢ ဆီအိၣ် မုၢ်ဝါသူလ့ၤသူလ့ၤစီၤကၢၣ်ဒိၣ် အီၣ်မ့ၤအီထံဝံၤ တၢ်တဲဝဲဒၣ်န့ၣ်, စီၤကၢၣ်ဒိၣ် ဝံအီၤလၢအဃဲၤတဘျုးဒီး အီလမီၤဖးဖးဖးဒ်လဲၣ်ကွၢ်ဝဲအဘၢနၤ, အဝဲလဲၤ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 , ပှၢ်လဲၤလၢကျဲသးဖှံမး တၢ်တဲဝဲပူၤန့ၣ်, လဲၤတုၤလီၤကွၢ်ဝဲလၢသ့ၣ်ခံဂၤပှၢ်, ဝဲဒၣ်ကနၤနီၤ, အတၢ်ဘျးလၢထိၣ်လံၤဝါတဘ့ၣ် လီၤတံၢ်မး, အဝဲတၢ်တဲန့ၢ်ဝဲဒၣ်လၢညါန့ၣ် တၢ်နၢမူနဆၢအါယဲၢ်လၢတပှၢ်ကျါန့ၣ်, အဘၣ်မၤန့ၢ်ဝဲတၢ်နၢမူနသးလၢဝဲအဖီလၢထိၣ်န့ၣ်သၢ, ကးနီၢ်ကတကိၢ်မနုၤမနုၤန့ၣ်မး ပသသူပသသး ပကျၢၢ်ဘိလၢပှၢ်ပူၤကးန့ၣ် အိၣ်ယၤဒီး တၢ်ဒုးတၢ်တဲဝဲပူၤန့ၣ် အဝဲလဲၤထီၣ် ဃ့ၢ်လီၤဘၢ ဟဲက့ၤကၠီၤလီၤဒုး, အဝဲစၢလီၤဝဲဒၣ်ထိၣ်လံၤဝါခီၣ်လိၤလၢတၢ်နၢမူနသးန့ၣ်, တဲဒၣ်အံၤ ထိၣ်လံၤဝါ, တၢ်နအိၣ်လၢယဘၢပူၤဒုး နကဲလီၤယဆၣ်အီၣ်လံ တဲထိၣ်လံၤဝါန့ၣ်, နကဘၣ်အံၤ ယကမၢလီၤနၤက့ၤယူၤလၢယဖံတိၢ်နိအဟံၣ်န့ၣ်, ယဖံဖီအီၣ်ဝဲဒၣ်နၤန့ၣ်, အီၣ်မ့ၤလၢကသူ အီၣ်ဝံၣ်အီၣ်ဘဲနၤလီၤ. က့ၤယူၤတထံၣ်အံၤ က့ၤယူၤလၢယဖံအိၣ်န့ၣ်, အဝဲပျၢ်ထိၣ်တဘ့ၣ်ထိၣ်တဘ့ၣ်, ထိၣ်တၢ်တမ့ၢ်နဘုၣ်အီၤနီတဘျီဒီး နတဲဒၣ်ကကျၢၤဝဲလဲၣ်နီၤ. အဝဲပျၢ်ဝဲဒၣ်ထိၣ်တဘ့ၣ်ယူၤဝဲန့ၣ်, ပှၤဝဲဟဲက့ၤထီၣ်နံၤမှံ, ဟဲက့ၤကွံာ်ဝဲဖှံပူၤပှံၤ ဟဲက့ၤ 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 ပှၤ တၢ်န့ၣ်ဘၣ်လီၤကအိၣ်အံၤနီၤ, ဝဲဖံ, ဝဲဖံ ဟဲက့ၤတုၤလီၤ တၢ်လီၤကအိၣ်ယဲဘၣ်လဲၤတၢ်တကဲယဲ, တဲဒၣ် နီၢ်ထိၣ်လံၤဝါညၣ်လၢာ်လံအီၤ တဲအီၤ, တဲဒၣ်ဖံန့ၣ်, အဖံတိၢ်နိတဲအီၤ ထိၣ်လံၤဝံထိၣ်လံၤဝါတယၤလဲၣ် တဲဒၣ် တထံၣ်တၢ်နီတမံၤမး, နဘၣ်ကးကိးသးန့ၣ် တဲဒၣ် တဘၣ်ကးကိးသးန့ၣ် ယသ့ၣ်ညါနီတမံၤလၢထိၣ်လံၤဝါညၣ်န့ၣ် တဲန့ၣ်ဖံန့ၣ် ဒီး တထံၣ်ထိၣ်လံၤဝါနီတဘ့ၣ်မးဒီး ယစၢလီၤခီၣ်လၢ ကၠီၤကၢၣ်ဒိၣ်တဲဝဲ ယစၢလီၤခီၣ်လၢတၢ်နၢမူနသး, နသးကၢ်နၤ ယမၢက့ၤယူၤ အဝဲတဟဲက့ၤယူၤအီၤ တဲဒၣ်. ပှၤကၠီၤကၢၣ်ဒိၣ် ကၠီၤကၢၣ်ဒိၣ် တဲဒၣ် တၢ်လၢ ထိၣ်လံၤဝါန့ၣ် တဲဒၣ် နမၤအီၤမ့ၢ်န့ၢ် နဘၣ်ဖျ့သံအခိၣ် မ့ၢ်မးနပၢနုာ်လၢကူန့ၣ် ဟဲက့ၤကၠီ အီ ကၢ်ကၢ်မ့ၢ်အီၤ တဲဒၣ်ဖံ တသ့ၣ်ညါဒီး တဲဒၣ် မ့မ့ၢ်လၢခံတဘျီန့ၣ် သးကတဖျ့ခိၣ်ဒံး တဲဒၣ် ပှၤ မ့ၢ်ဖံ မ့ၢ် သးကလဲၤဃုဝဲဒၣ်ယူၤနၤတၢ်တဘျီကဒီး တဲဒၣ်. ပှၤ ဝဲသ့ၣ်တဲတကိးလၢမုၢ်နၤခီ, တဲတကိးလၢအဖံ တၢ်ပှၤလၢညါန့ၣ် အဝဲသ့ၣ်မုၢ်နၤခီတဲတကိးဒၣ်, တဲတကိးလၢအဝဲသ့ၣ်မံန့ၣ်ဧါ, တဲတကိးလၢဖံ ကိးတနၣ်ရံၣ်ခံနၣ်ရံၣ်ယၤန့ၣ်လၢ အဝဲသ့ၣ်မံ မံမုၢ်ဝါထီၣ်ဒီး အဝဲသ့ၣ်ဂဲၤထၢၣ်ဖီတၢ်နၤ ခံဂၤဒီးဖံလံၤဂၤန့ၣ်ခုလီၤ. တဘျီယၤကၠီၤကၢၣ်ဒိၣ်န့ၣ်ခုလီၤယဲ တဲတကိးနံၤနူနံၤနူနံၤနူ, မုၢ်ဝါထီၣ်ဖဲဆီအိၣ်ရှ့န့ၣ် အဝဲသ့ၣ်ဂဲၤထၢၣ်ဖီဖီဒၣ်ဒ်သိး ကၠီၤကၢၣ်ဒိၣ်ကလဲၤဃုဝဲဒၣ်မး ဖီဒၣ်မံလီၤ မုၢ်ဝါထီၣ်သူလ့သူလ့ ဖဲထံၣ်လီၤခီၣ်ထံးအဆၢကတီၢ်န့ၣ် ကၠီၤကၢၣ်ဒိၣ်ဒ်လီၤ, ကၠီလၢဃဲၤထိၣ်လံၤဖိတဘ့ၣ်, လၢအထၢၣ်လၢအကု အီလီမီၤ တဘုၣ်သဲးသၣ် ပှၤတၢ်ပှၤလၢညါန့ၣ် အီတဘုၣ်သဲးသၣ်အံၤန့ၣ် ကၠီၤကၢၣ်ဒိၣ်ဒ်ဝဲန့ၣ်, ဘျီညါန့ၣ် ကၠီၤကၢၣ်ဒိၣ်တမၤဘၢလၢၤဘၣ် မၤထဲဃဲၤလီၤ. အဝဲဒ် ဒ် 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 ဆိကမိၣ်ဝဲထဲကထံၣ်ထဲကမၤလီၤ. ပှၤကၠီၤကၢၣ်ဒိၣ်ဘျီညါခုလီၤလၢအဝဲဃုဝဲဒၣ်န့ၣ် ကြီထိၣ်လံၤဝါတဘ့ၣ်လီၤ အတၢ်န့ၣ်လၢခံလီၤဒီး အဝဲသးခုလီၤမး တအီၣ်ဝဲသးခုလီၤ ဃုဝဲဒၣ်မုာ်လီၤတကးန့ၣ်မး အတၢ်စွဲလၢမးမးတဲ အဝဲဒ် ဒ် ဒ် ထီၣ်ကစၢၢ် လီၤကလိ ထီၣ်ကစၢၢ် လီၤကလိ ဝါ ထံၣ်ဝဲလၢကုၢ်တဖၣ်မဲထီၣ်န့ၣ် ဝါပာ် ဝါဝဲဒီးဝါဝါလီၤတံၢ်ဒီးထိၣ်လံၤဝါနၤ တၢ်ထိၣ်လံၤ ဒီးထိၣ်လံၤဝါဝါဝါလီၤတံၢ်လံနၤဒီး ကၠီၤကၢၣ်ဒိၣ်လဲၤတဖျ့ဖီၣ်တဖျ့ထဲးတဖျ့ထဲးတဖျ့ထဲးတဖျ့ ပှၤ ဒီးတၢ်တဲနၤကုန့ၣ် ပှဲၤနၤ ပှဲၤလီၤဒီး ပှၤ ပှဲၤဒုးဘၣ်လံ လၢကျိၤတဲ ဟဲက့ၤနၤ ဟဲက့ၤသူၣ်ဖှံသးညီနၤ ဟဲက့ၤ တဲဒၣ်ဖံ ဖံ ပှၤ တၢ်ဝါဝါတကးန့ၣ် သးဖီၣ်တဖျ့ ဖီၣ်တဖျ့ ဖီၣ်တဖျ့ ပှဲၤကုမုၢ်န့ၣ်ဝဲဒၣ် လီၤကဲလီၤဝဲ ပှၤ အဖံတဲဖဲလဲၣ်သးကွၢ်ဒံး, ပှၤအဖံကွၢ်တၢ်ကုၢ်လဲၣ်လဲၣ်ဒီး ကဲဒၣ်ကုၢ်ဘျၢၣ် အကုၢ်ဝၣ်ခိၣ် အကုၢ်နုာ်လီၤနုာ်မး, ပှၤတဲအီၤကၢၣ်ဒိၣ်တဲအတၢ်အံၤ တမ့ၢ်အဝဲထိၣ်ဘၣ်, ထိၣ်လံဝါဘၣ် ကဲတၢ်ကုၢ်, တၢ်လၢကုၢ် နမ့ၢ်ထဲးအီၤကဖီကဖီဖီပၢနုၤ ပၢနုၤ ဘိၣ်လီၤလၢသ့ၣ်လၢအူတဘိပၢနုၤဖဲကုၢ်ဝံၤ, နဘၣ်ဟဲက့ၤကၠီၤသ့ဃၢၤဖီဝဲ, နမၤအီၣ်တသ့ဘၣ်, ဘၣ်ဖီၣ်ကယီကယီလီၤတဲဒၣ် တၢ်လၢကုၢ်န့ၣ် ကၠၢ်ကၠၢ်န့ၣ်အီၤဖံတဲဒၣ်, တသ့ၣ်ညါဒီး, တၢ်ဘၣ်ဒီး ကၠီၤကၢၣ်ဒိၣ်တသ့ၣ်ညါဝဲဘၣ်, စးအီၣ်ဒိၣ်ဒီး တဃုဝဲဒၣ်နီတဘျီအံၤဒီး, အဝဲစးလီၤဃုဝဲဒၣ် ခဲခဲအံၤလီၤဒီး, အခုလီၤဖဲအနီၢ်ဒိၣ်လီၤန့ၣ် မ့ၢ်ဘၣ်တဲန့ၣ်, ပှၤမ့ၢ်အဖံတလိၣ်ဘၣ်, သးမ့ၢ်ထံၣ်လၢခံတဘျီဘၣ် သးကဖီၣ်ကယီကယီလီၤ. လၢဂီၤန့ၣ်, ဘိၣ်အီၤန့ၣ်သးမံဒီးတဲဒၣ်, ယကလဲၤဃုအီၣ်ယုၤနၤ, တၢ်လၢနကအီၣ်ဘၣ်တမံၤမံၤ, ပှၤ တၢ်တဲဝဲဒၣ်ပိာ်န့ၣ်မုၢ်ဝါထီၣ်တဘ့ၣ်ဒီး မုၢ်ဝါသူလ့ၤသူလ့ၤဖဲဆီအိၣ်ဝဲဆၢကတီၢ်န့ၣ် အဖံန့ၣ်ဂဲၤထၢၣ်ဒီး ဂဲၤထၢၣ်ဖီအီၣ်ယုၤနၤလံၤမ့ၤ, ဘိၣ်အီၤန့ၣ်အလံၤမ့ၤ, ဘိၣ်အီၤန့ၣ်အလံၤတဘျုးသဲးသးကနၤ, လၢဃဲၤထိးလံၤတဘ့ၣ်, ကၠီၤကၢၣ်ဒိၣ်ဂဲၤထၢၣ်, သးဝံၣ်ဝဲတၢ်, သးဝံၣ်ဝဲတၢ်ဃဲဃဲ, သးဝံၣ်မး ကၠီၤကၢၣ်ဒိၣ်ဘျီညါန့ၣ် ထံၣ်ညါမုၢ်ဝါသူလ့ၤသူလ့ၤထံၣ်အီၤခီၣ်ထံးဒီး ကၠီၤကၢၣ်ဒိၣ်ဖှံလီၤပိာ်လၢတိၤခိၣ်လီၢ်ခံ အဝဲတမၤလၢဃီမဲာ်ညါကၢၢ်လိၤလၢၤဘၣ်ထံၣ်ညါန့ၣ်, ပှၤဝဲခုၣ်လီၤမး, ပှၤတူၢ်ဒီးဝဲဒ့လီၤ, အဖံအီၤဒုးလဲၤမၤဃုာ်မး အဖံန့ၣ်လဲၤလၢဃုာ်အံၤလီၤဘၣ်ဒီး ဒ်သိးတဲဝဲဖိန့ၣ်, ကၠီၤကၢၣ်ဒိၣ်ဒ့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  လဲၤဃုဆၣ်ပှၢ်တဘ့ၣ်ဘ့ၣ် တဘ့ၣ်တဘ့ၣ် အဝဲလဲၤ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 ထံၣ်ဝဲလၢကနဲတဒၢန့ၣ် ဆိကမိၣ်မနုၤဒုးလဲၣ်, တၢ်တဟးအီၣ်ပှၢ်နီၤဘၣ် ထံၣ်အမံၤမံၤဘၣ်ဒီးသ့ၣ်ညါဝဲဒိၣ်ဒိၣ်အံၤဘၣ် တုၤသးတဲဝဲဖိန့ၣ်, ထံၣ်ဝဲကနဲတဒၢ, အါအါ, သးဖံတဲလၢညါ မ့ၢ်ထံၣ်ဒၣ်န့ၣ် ဘၣ်ဖီၣ်ကယီကယီလီၤတဲဒၣ် သ့ၣ်နီၣ်ဝဲလၢအဖံတဲအီၤ မ့ၢ်ထံၣ်ကုၢ်န့ၣ် ကၠီၤဒဲးကယီကယီမး, အဝဲလဲၤထံၣ်ကနဲတဒၢန့ၣ်, ကနဲတဒၢန့ၣ် တမ့ၢ်လၢဆး အဒၢလၢသ့ၣ်ကၠီၤဝၣ်ကၠီၤမး ဆးအဒၢကၠီၤဘိလီၤမး တမ့ၢ်လၢအဒိၣ်ဒံးဘၣ်, ကနဲစၢၤဆံးယါန့ၣ်မး, အဝဲမၤလၢဃဲၤတိၤလံၤဘ့ၣ်န့ၣ် အဝဲလဲၤပဲဖြဲ ကယီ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  အဝဲဟဲက့ၤလီၤ. အဝဲက့ၤ ဟဲက့ၤ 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 ဟဲက့ၤတုၤလီၤ, တၢ်န့ၣ်အဖံဟဲက့ၤလီၤ အဖံဟဲက့ၤလဲၤလၢဃုာ်န့ၣ်ဟဲက့ၤလီၤ, ဟဲက့ၤဒ်သိးသိးမး ဟဲက့ၤတုၤဘျီဃီန့ၣ်မး, အဝဲတၢ်ဝဲကၠိ တကန့ၣ် ပျူထံအီၤ ဝဲကွဲ ကွဲကယူၤဝဲန့ၣ်နၤ ကွၢ်ဖံတဲဝ့ဝ့ဝ့ နလဲၣ်ကၠီၤကၢၣ်ဒိၣ်န့ၣ် အဝဲ အဖံန့ၣ်စံၣ်လီၤတိၤခိၣ်လီၤ စံၣ်စံၣ်ဝဲလၢကွဲန့ၣ် ဟးအိၣ်ခူသူၣ်ကွဲမး ဘၣ်ယိၣ်ကွဲက့ၤအီၤယၤဒီး ကွဲလီၤယၤလီၤ အဖံကွၢ် ဝ့ၢ်တၢ်ကွဲ ကနဲဒီးတဲဒၣ် ကၠီၤကၢၣ်ဒိၣ် နတၢ်နလဲၤမၤလီၤ, အဖံတဲဒၣ် တဲဘၣ်နတဲဝဲ မ့ၢ်ထံၣ်တၢ်တမံၤမံၤန့ၣ် ဖီၣ်ကယီကယီဒီးနကဲဒီးဟဲက့ၤလီၤဒီး ယလဲၤဖီၣ်ကယီကယီ ယဒီးနကဲလီၤ ယဟဲက့ၤကၠီၤကယီကယီလီၤမး တဲဒၣ် ပှၤ အဖံတဲအီၤတၢ်အံၤ ပှၢ်နၤအံၤကလးဘူၣ်ကဟးအီၤန့ၣ် တဲဒၣ် တၢ်လၢကနဲန့ၣ် ပှၤတမၤယါန့ၣ်ဘၣ် ကၠီၤကၢၣ်ဒိၣ် တဲန့ၢ်ဝဲအလံၤကၠီၤကၢၣ်ဒိၣ်မး တၢ်လၢကနဲန့ၣ် နမ့ၢ်ထံၣ်န့ၣ် နဘၣ်သွဲၣ်န့ၢ်ဆိ နသွဲၣ်န့ၢ်ဆိလီၤန့ၣ် နဘၣ်လဲၤအီၤကယီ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  တုၤလၢအမိၢ်ပှၢ်ယူၤလၢမး တဲဒၣ် နကဘၣ်ဒိးန့ၢ်အီၤလၢပၢန့ၢ်အီၤလၢဘူတဖျၢၣ်လၢပမ့ၢ်အဝၣ်မီပူၤမး, တၢ်လၢညါန့ၣ် ဘူတအိၣ်ဘၣ် အိၣ်လၢဝၣ်မီန့ၣ် ကတံၤမီၤလီၤတၢ်န့ၣ်, ပၢန့ၢ်အီၤဘျီန့ၣ် နဟဲက့ၤကၠီန့ၣ် တဲနဘၣ်အီၣ်ဝဲလီၤမး ကမၤဝဲ အီၣ်အီၣ်ကၢ်န့ၣ်ဟီ တဲနဖံန့ၣ်, မ့ၢ်ကဲမၤထံၣ် မၤတဘျီလီၤ နီၢ်တဂီၤတဘိန့ၣ်သးမံလီၤ သးကလဲၤဃုအီၣ်လီၤတၢ်, ဒ်သိးနတဲသးကမၤထံၣ်တဲ မၤထံၣ် ကၠီၤကၢၣ်ဒိၣ်ဆိကမိၣ်ဝဲမ့ၢ်ထံၣ်တၢ်မံၤမံၤန့ၣ်, ဒ်သိးဖံအီၤတဲအီၤန့ၣ် ဘၣ်မၤလီၤမး, ကန့ၣ်, အဝဲ လၢမုၢ်ဝါထီၣ်န့ၣ်, မၤဝဲဒ်သိးလီၢ်လီၢ်န့ၣ် အဖံဂဲၤထၢၣ်ဖီနီၣ်မံၤ, ဘိၣ်နီၣ်ထံ, ဖဲဆီအိၣ်ဝဲဆၢကတီၢ်န့ၣ်ဧါ, မုၢ်ဝါသူလဲၤသူလဲၤ ကၠီၤကၢၣ်ဒိၣ်လဲၤဒီးလီၤ, လဲၤဃုအီၣ်တၢ်, အဝဲလဲၤ ထီၣ်ကၢတဖျၢၣ်တဖျၢၣ် တဖျၢၣ်တဖျၢၣ် ကၠီၤကၢၣ်ဒိၣ်လဲၤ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 , ထီၣ်ကၠိလီၤကလိ, လဲၤလဲၤလဲၤတုၤဝဲလၢပှၢ်ပူၤ, တုၤဒီးပှၢ်ဒီးန့ၣ် အဝဲထံၣ်ဝဲသီခါတပၤနၤ, ပှၢ်, ကၢ်သီခါတပၤန့ၣ် ဟးစံာ်တယါန့ၣ်သု, လၢပှၢ်ကဒီး အဝဲကွၢ်ဒီးဝ့ၢ်, တၢ်ခါဒုး ဝဲဒုးကဘၣ်လဲၤလၢမ့ၣ်အူနၤဃိယဲဒုး အဝဲမၤတၢ်တၢ်တဲဝဲဖိဒီး အဝဲမၤန့ၢ်ဝဲ ဝးန့ၣ်, ကၠီဆိလံ, အဝဲ ဒိၣ်ဝဲကဲၤလီၤဝဲဒၣ်, ကၠီဆိဒီး ဆိဒီးတၢ်ပမ့ၢ်တဲနီၤ, ဒိၣ်ကဲၤလီၤဝဲ လဲၤစံၣ်လူၤလဲၤဝဲသီခါတပၤနၤ, ပှၢ်သီခါတပၤတဲအီၤ မၤယါန့ၣ်တဂ့ၤတဲတၢ်, ယၤအံၤသီခါ, ပှၢ်, အဝဲလူၤလဲၤတဲ တသ့ဘၣ်သ့ဘၣ်တဲဒၣ်, ယဖံမၢယလဲၤနၤ, တၢ်ဃိန့ၣ်ယကဘၣ်လဲၤနၤ, အဝဲလူၤလဲၤဝဲဒၣ်သီခါ လူၤလဲၤလူၤလဲၤ, လဲၤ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 ဝဲဒၣ်သီခါတပၤသံဝဲန့ၣ်, သီခါတပၤသံလီၤ, ပှၢ်ဝဲယီၤသီခါတပၤဟဲက့ၤလီၤ, ဟဲက့ၤဘျီဒုး ဟဲက့ၤသူၣ်ဖှံသးညီ, တၢ်ကၠီၤကၢၣ်ဒိၣ်ဘၣ်တဲတကျဲၤဘၣ်တကျဲၤဘၣ်ဒီးဘၣ်ဒီး, အဝဲဟဲက့ၤတုၤ, တုၤအစၢၤဝဲလၢတိာ်ခိၣ်န့ၣ် ပီၢ်, ဝ့ၢ်အဖံကွၢ်လီၤန့ၣ်, အ့ သီခါတပၤန့ၣ်, ကၠီၤကၢၣ်ဒိၣ်န့ၣ် မၤသံလၢသီခါလဲၣ်, ကၠီၤကၢၣ်ဒိၣ်တၢ်အံၤ နမၤလီၤ, တၢ်ဖံတဲဘၣ်, နမ့ၢ်ထံၣ်တဲနမ့ၢ်ထံၣ်တၢ်တမံၤမံၤ, လဲၤအီၤဒီး ယလဲၤအဝဲ အသံလီၤယဟဲက့ၤကၠီနီၤမး, ကၠီၤကၢၣ်ဒိၣ်, ကၠီၤကၢၣ်ဒိၣ်တၢ်အံၤ, အကဲဒၣ်သီခါတဲဒၣ်, ပှၤတလဲၤဘၣ် ပှၤဘါဝဲ ပှၤတၢ်လၢသီခါန့ၣ် ပှၤဘၣ်ယူးယီၣ်ပာ်ကဲဝဲ, ပှၤတလဲၤဝဲဘၣ်, နမ့ၢ်ထံၣ်လီၤန့ၣ် နဘၣ်ချံးလီၤခီ နဘၣ်ဘါထီၣ်အီၤမး, နဘၣ်ဃ့တၢ်ဆိၣ်ဂ့ၤဆိၣ်ဝါသ့ၣ်မနၤ ပှၢ် အဝဲတဲန့ၣ်ဖံ ဖံတဲဘၣ်ဝဲလဲၣ် နတဲလၢလဲၤအီၤဒီးပလဲၤဝဲန့ၣ်, ပှၢ်ဖံတဲဒီးမၤတဘၣ်လၢၤဘၣ်, နမၤဝံၤလံဒီး, တၢ်ပကလဲၤခူၣ်လီၤမၤဂ့ၤမၤဝါဝဲအီၤ, ကၠီၤကၢၣ်ဒိၣ်လၢဖံလဲၤခူၣ်လီၤသီခါပှၤမၤဂ့ၤမၤဝါဝဲမး ဒ်သိးတၢ်တဲအပူၤန့ၣ်, ပှၢ်လၢခံအီၤဖံတဲဒၣ် မ့ၢ်ကဲသးကလဲၤဃုအီၣ်ယူၤနီၤတၢ်ဒံး လၢဂီၤန့ၣ် ကထၢဖီမ့ၤ, ဘိလီၤန့ၢ်သးမ့ၤ, သးကလဲၤဃုအီၣ်ယူၤနၤ, သးဃုဝဲဒၣ်မုာ်လံတဲဒၣ် တဲန့ၣ်ဖံန့ၣ်, နတဲလၢမ့ၢ်ထံၣ်လၢခံန့ၣ် ဘၣ်ဘါအီၤဒီးသးကဘါတဲဒၣ် တလိၣ်ဘၣ်ဖံ, ပှၢ်တဲအီၤန့ၣ် အဝဲမုၢ်ဟါလီၤ, မုၢ်နၤကီတဲကိးဒၣ်ဝံၤလီၤဒီး မုၢ်ဝါဒီးဖဲသူလ့သွံဆီအိၣ်န့ၣ်သၢ ကထၢဖီမ့ၤဖီထံ, တဲအလၢဒီးဖံလံၤခံဂၤန့ၣ်, တဲအနံၤနူၤနံၤနူၤ, မ့ၢ်လီၤဒီး, အဖံဘိၣ်န့ၣ်ဘိၣ်ထံ, ကတဲာ်ကတီၤတၢ်အီၣ်တၢ်အီ, မုၢ်ဝါထီၣ်သူလ့သူလ့ ကၠီၤကၢၣ်ဒိၣ်ဃုအီၤတိခိၣ်ကၠီန့ၣ်ပူၤဒီးလီၤ, ကၠီၤကၢၣ်ဒိၣ်ဒ်, လဲၤဃုအီၣ်ယူၤဖံတၢ် အဝဲလဲၤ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 ထီၣ်ကစၢၢ်လီၤကလိ, ထီၣ်ကစၢၢ်လီၤကလိ, အဝဲကလဲၤပူၤဃာ်လၢဒိၣ်ဒိၣ်တဆၣ်ဖိကီၢ်ဖိအိၣ်အါအါ, ဘှါဘှါသၢ, ကလဲၤဝဲဒၣ်, ပှၢ်အဝဲလဲၤဝဲကဲထိၣ်ဖိလံၣ်ဖိကိးသီၣ်မုာ်မး, အဝဲလဲၤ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  ပှၢ်တုၤအီၤဒီးပှၢ်ဂၤတဘ့ၣ်န့ၣ်, ဆၣ်ဖိကီၢ်ဖိအါန့ၢ်ပှၢ်ဂၤန့ၣ်မး, ပှၢ်အဝဲလဲၤဆှၣ်တၢ်ဆှၣ်တၢ်, ထံၣ်ဝဲဒၣ်ဒီး ဘီၣ်သိၣ်တဒု, တသ့ၣ်ညါဘၣ်တၢ်တဃုဝဲဒၣ်နီတဘျီဒိဒီး, ပှၢ်ဒၣ်ဝ့ၢ် ကွီလီၤကွီလီၤဘီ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 လီၤဂာ်ဒ်သိး, ဘီဘီ, ဒ်သိး, ယလဲၤသံခါန့ၣ်နၤ, အဝဲလဲၤဘူးဒီးဘူးဒီး အဝဲလဲၤဘူးဒီးဘူးဒီးဘူးဒီး, ပှၢ်, အဝဲကဘၣ်ဒီးဘီၣ်သိၣ်နၤဧၢ, ဘီၣ်သိၣ်ကညီၤဝဲဒၣ်နၤဧၢ, ဘီၣ်သိၣ်ကညီၤဒီး, တဲဒၣ်ဝဲဘီၣ်သိၣ်န့ၣ်, နဘၣ်ကညီၤဘၣ်တဂ့ၤ, ယဖံမၢယဘၣ်လီၤနၤ, ပှၢ် ဘီၣ်သိၣ်ကညီၤက့ၤ, အဝဲကချံးလီၤခီၣ်က့ၤနၤနၤ ဘီၣ်သိၣ်ကညီၤလီၤ, ဘီၣ်သိၣ်ကညီၤလီၤဒီး, အဝဲတဲဘီၣ်သိၣ်, နဘၣ်ကညီၤတဂ့ၤ, ယဖံမၢယဘၣ်နၤ, အထံၣ်အထံၣ်လီၤဒီး, ဘီၣ်သိၣ်အ့ၣ်တီတီအခိၣ်ကျါခံန့ၣ်, အဝဲသံဝဲန့ၣ် ပူဖိကတၢၢ်ဝဲန့ၣ် တၢ်ဘျုးကိးဂၤဒဲး, တၢ်ဘျုးကိးဂၤဒဲးလၢသုဒိကနၣ် တၢ်ဃဲၤပူလၢမူအံၤ ဒီးဟ့ၣ်ဂံၢ်ဘါယၤအဃိန့ၣ်လီၤ. ပှၤသးပှၢ်စံးဝဲ, မၤန့ၢ်အီၣ်ကဲ ပူၤဒုပူၤဒါ ကိးဂၤဒဲးတက့ၢ်. တၢ်ဘျုး.